ပဖးဒိကနၣ်သကိးလံာ်စီဆှံခံတီၤ, လံာ်စီဆှံတၢတတီၤန့ၣ် ဖျါဝဲဒၣ်ဖဲ ဖံလံးပံး အဆၢဒိၣ် 3 အဆၢဖိ 20, 21, ဖံလံးပံး အဆၢဒိၣ် 1 အဆၢဖိ 20, 21, ယကဖးလၢခ့ခါကျိာ်. မ့မ့ၢ်ပဝဲသ့ၣ်တဖၣ်အံၤ, ပမ့ၢ်မူခိၣ်အဘီအမုၢ်အဃိ, ဒီးလၢတၢ်သးဆူၣ်အပူၤ, ပအိၣ်ခိးကွၢ်လၢ်ပပှၤအုၣ်က့ၤခီၣ်က့ၤတၢ်, ကစၢ်ယ့ၣ်ၡူးခရံာ်အတၢ်ကဟဲလၢမူခိၣ်န့ၣ်လီၤ. အဆၢဖိ 21, အဝဲဒၣ် ကလဲလိာ်ကွံာ်ပနီၢ်ခိလၢအဂံၢ်စၢ်ဘါစၢ် လၢအသံသ့အံၤတဖၣ်, ဒီးဒုးကဲထီၣ်အီၤဒ်အနီၢ်ကစၢ်ဒၣ်ဝဲ အနီၢ်ခိလၢအအိၣ်ဒီးတၢ်လၤကပီၤအသိး, ဒီးကသူဝဲတၢ်စိကမီၤလၢ အဝဲဒၣ်ဒုးအိၣ်တၢ်ခဲလၢာ်လၢ အတၢ်ပၢအကီလၤသ့တမံၤန့ၣ်လီၤ. ခံတီၤတတီၤ, ဖျါဒၣ်ဖဲ 1 သ့းစၤလနံ ဆၢဒိၣ် 4 ဆၢဖိ 14, ပမ့ၢ်စူၢ်က့ၤနာ်က့ၤ ယ့ၣ်ၡူးသံဝဲ, ဒီးဂဲၤဆၢထၢၣ်က့ၤဝဲဒီး, ပှၤလၢအမံလၢယ့ၣ်ၡူးအပူၤတဖၣ်န့ၣ်, ယွၤကဒုးဟဲထီၣ်က့ၤအီၤလၢအသိး, ဒ်န့ၣ်အသိးစ့ၢ်ကီးလီၤ. လံာ်စီဆှံခံတီၤအံၤ, တၢ်ဂ့ၢ်ဖိလၢပကတဲသကိးန့ၣ်, အဝဲမ့ၢ်ပှၤမူခိၣ်ဘီမုၢ်ဖိလံ. တၢ်သးဝံၣ်ဒုးသ့ၣ်နီၣ်ထီၣ်ပှၤမုၢ်ဂၢၤ, ပှၤစီဆှံတဖၣ်သိးဝဲဒီးဆ့ဝါ, ဒီးယဟးဆှၢဘၣ်တၢ်ဘါ, ယလဲၤဘၣ်တၢ်သံ, တဘျီဘျီလံနီၤ, ဒူၣ်ဖိထၢဖိအ family လၢအကူတၢ်ဝါန့ၣ် ထံၣ်ဘၣ်ဆိတၢ်တဖုလီၤ. Family လၢအပူၤဝံၤသ့ၣ်တဖၣ်န့ၣ် ယထံၣ်န့ၣ် အါတက့ၢ်ကူတၢ်သူလီၤ. ဖဲဘၣ်မူဘၣ်မးအခါန့ၣ်, ဘၣ်ဆၣ် ဒူၣ်ဖိထၢဖိတဒူၣ်န့ၣ် လီၤဆီတက့ၢ်. ယဆိကမိၣ်န့ၣ် ပသးပှၢ်မူဖီ, သးပှၢ်မုၣ်မူဖီ, မ့တမ့ၢ်ဘၣ်ဒီး အဖိမုၣ် အဲၣ်ပလီၢ်မူဧါ, တဂၤဂၤကသုးကျဲၤဝဲ, အဝဲသ့ၣ်ကဲထီၣ်ပှၤစီဆှံလံ တနံၤညါအံၤနီၤ, သိးဝဲဒီးဆ့ဝါဒီး အခီပညီန့ၣ် တၢ်သးအုးတအိၣ်လၢၤဘၣ်, တၢ်မဲာ်ထံမဲာ်နိတအိၣ်လၢၤဘၣ်. အဝဲတမ့ၢ်လၢပှၤဟီၣ်ခိၣ်ဖိဘၣ်, အဖါတံၢ်အဒ့ဖိန့ၣ် အဝဲကဲထီၣ်ပှၤမူခိၣ်ဘီမုၢ်ဖိလံ. ပဝဲကိးနီၢ်ဂၤဒဲးစ့ၢ်ကီး, ပမ့ၢ်ကွၢ်ထံက့ၤ စးထီၣ်လၢပအၢၣ်လီၤကစၢ်ယ့ၣ်ၡူးခရံာ်ဒ်ပတၢ်အုၣ်က့ၤခီၣ်က့ၤကစၢ်, ပဒိးဘျၢပသးဝံၤန့ၣ် ပအိၣ်မူလၢပကလုၢ်တီအဃိဒီး ပကဲထီၣ်ပှၤစီဆှံ လၢကစၢ်ယ့ၣ်ၡူးခရံာ်အဘျုးအဖှိၣ်လၢအသွံၣ်စီဆှံ, ဒီးပမ့ၢ်စ့ၢ်ကီးယွၤအဘီဖိမုၣ်ဖိန့ၣ်လီၤ. အဃိဒီးအဲၣ်ဒိးထံၣ်ဟံၣ်ဖိဃီဖိ, အဝဲဒၣ်တ group ခံ group သၢ group မ့ၢ်နီၤ, ဟံၣ်ဖိဃီဖိအဆိကတၢၢ်တ group န့ၣ် မ့ၢ်လၢပသးပှၢ်လၢအမါအိၣ်လီၤတဲာ်ဒီးအဖိ, အဖိဟဲပှဲၤဂၤလဲၣ် နွံဂၤန့ၣ် ယသ့ၣ်ညါမ့ၢ်ဟဲသၢဂၤလွံၢ်ဂၤနီၤ, ကဂဲၤဆၢထၢၣ်န့ၢ်ဘၣ်နီၤ, မ့မ့ၢ်အဖိမုၣ်ဝဲတဂၤဒီး ပထံၣ်ညီဟံၣ်လံ အဝဲဒ်စးလဲၣ်, ကဲ အိၣ်ဒီးသၢဂၤ, တဂၤ ခံဂၤ, သၢဂၤ, အိၣ်ဒီးတဂၤဒံးဧါ, ဟဲယဲၢ်ဂၤညါခဲလၢာ်, တၢ်ဘျုးတၢ်ဘျုးဆ့ၣ်နီၤ, ကဲအတခွါဖိသ့ၣ်တဖၣ်အဒီပုၢ်ဒီဝဲၢ်လၢ Minnesota အဟဲပှဲၤဂၤန့ၣ် ဆၢထၢၣ်ပၠးဝဲဒံး လၢ Minnesota နီၤ တၢ်ဘျုး, ကဲ အတံဒါနၤဒါဒူၣ်ဖိထၢဖိလၢ New York လီၤ လၢ Utica, ပှဲၤဂၤလဲၣ်နီၤ, ဘၣ်ယၤဟဲယဲၢ်ဂၤယမ့ၢ်, လွံၢ်ဂၤနီၤ, မ့မ့ၢ်အိၣ်လၢတၢ်ချၢတဂၤနီၤ တၢ်ဘျုး, ကဲပဃ့ကညးခဲလၢာ်နီၤ, ကယဲၢ်မ့ၢ်အဒူၣ်ဖိထၢဖိလီၤနီၤ စးထီၣ်လၢဝဲန့ၣ်ခဲလၢာ်န့ၣ်, လၢအဘၣ်ထွဲဒီးနီၤ တမုၣ်တခွါ, လၢလီၤအဲၣ်ဒါယီဒီးဝဲဒၣ် အဲၣ်ပလီၢ်ပၢ် အဲၣ်ပလီၢ်မူခဲလၢာ်န့ၣ် ဂဲၤဆၢထၢၣ်ဝဲဒၣ် ဒူၣ်ဖိထၢဖိ, ကဲ တၢ်ဘျုးဒိၣ်မးလီၤ, ပသးခုနီၤ, တနံၤညါအံၤန့ၣ် လၢပှၤဟီၣ်ခိၣ်ဖိအဂီၢ်ဒီး ပှၤလၢတသ့ၣ်ညါဒံး တၢ်အုၣ်က့ၤခီၣ်က့ၤသ့ၣ်တဖၣ်န့ၣ် မ့ၢ်ဝဲတၢ်သးအုးမုၢ်နံၤမ့ၢ်နီၤ, ဘၣ်ဆၣ်တနံၤညါအံၤန့ၣ် ဟံၣ်ဖိဃီဖိတဒူၣ်အံၤ ဒုးနဲၣ်ဖျါထီၣ်ပှၤတၢ်အဒိအတဲာ်လၢအဂ့ၤမး, လၢဖျါ လီၤအဲၣ်လီၤကွံဂ့ၤဝဲဝါဝဲစီဝဲဆှံဝဲလၢတဂီၤညါအံၤအဃိဒီး အဝဲမ့ၢ်ပှၤမူခိၣ်ဘီမုၢ်ဖိလံ, မုၢ်ကပထံၣ်လီၤ လၢတချုးအဝဲ ဆိးက့ဒံးဘၣ်အခါန့ၣ် အဝဲမၤအံၤဝဲဒၣ် ဟ့ၣ်လီၤဝဲဒၣ်အလံၤဖိသ့ၣ်တဖၣ် အိးထီၣ်န့ၢ်ဝဲ iPad, အိးထီၣ်န့ၢ်ဝဲဒၣ်တၢ်ဂီၤ ပထံၣ်, အဃိန့ၣ် အလံၤန့ၣ်အဲၣ်ဘၣ်အီၤ, အလံၤဖိသ့ၣ်တဖၣ် တကးဒံးဘၣ်အဖိဒိၣ်စ့ၢ်ကီးအဲၣ်ဘၣ်အီၤ, ဒီးဒီပုၢ်ဝဲၢ်ကိးနီၢ်ဂၤဒဲးအဲၣ်ဘၣ်အီၤလီၤ. ဒ်န့ၣ်အသိး ဖဲယသ့ၣ်ညါန့ၣ်နီၤ, ယသ့ၣ်ညါန့ၣ် အဝဲဟဲဖဲ ကီၢ်နံၣ်ကတၢၢ်ဟဲလီၤဘၣ်ဖဲ Utah နီၤ, ယသ့ၣ်ညါထွဲဂ့ၤ, စးထီၣ်လၢအဝဲဟဲဖဲန့ၣ်န့ၣ် အဝဲတက့ၤလၢၤနီတဘျီဘၣ်, ဒီးအဝဲဟဲအိၣ်ဝဲဒၣ်ဖဲ Minnesota လၢ ဖဲ Utah လီၤ. အဃိဒီး ပသရၣ်ဒိၣ်ကရ့အိၣ်လၢ Australia နာ်က့န့ၣ် အဝဲမၤလၢပှဲၤထီၣ်က့ၤ, ဘၣ်သ့ၣ်သ့ၣ်ပၣ်ဝဲအံၤန့ၣ် အခီၣ်ထံးဒ်တဆိကမိၣ်ဝဲလၢကကဲထီၣ်သးဒ်န့ၣ်ဘၣ်, ဒီးပသရၣ်ဒိၣ်န့ၣ်တသ့ၣ်ညါလၢကကဲထီၣ်သးဒ်န့ၣ်ဘၣ်. အဃိဒီးအဝဲလဲၤတၢ်လီၤ လၢတၢ်ရဲၣ်တၢ်ကျဲၤဖးဒိၣ်တခါ, သနာ်က့ဒီးတုၤလၢတၢ်ဆၢကတီၢ်ဘၣ်န့ၣ် အဝဲဒၣ် ဟးက့ၤကဒါဝဲတုၤ, ဟးက့ၤလူၤဝဲတုၤ, အဝဲအံၤကမ့ၢ် ပှၤမူခိၣ်ဘီမုၢ်ဖိတဂၤအတၢ်သးခု, ပဝဲဒ်ပကွၢ်တဖျါဘၣ်, အဝဲဒ်အိၣ်လၢတၢ်လီၢ်ထီထီန့ၣ်ကွၢ်လီၤဘၣ်, ဖျါလီၤ. အဃိဒီး တနံၤအံၤပှၤလၢပအဲၣ်အီၤတဂၤန့ၣ် အိၣ်မံနီၤလၢပမဲာ်ညါ ပထံၣ်လီၤ. ဒီးလၢပှၤသးခုကျါန့ၣ်ဒီး အဖိမုၣ်ဒ်မ့ၢ်ဝဲမူခိၣ်ဘီမုၢ်, မူခိၣ်ကလူးနီၢ်စၢ်န့ၣ် ပှၤနံၤဝဲ သးခုဝဲ, အဝဲအတၢ်သ့ၣ်ညါအကတီၢ်ထဲလဲၣ်ထဲလဲၣ်ဂ့ၤန့ၣ် အဝဲန့ၣ် အိၣ်ဖျဲၣ်လီၤထံၣ်န့ၣ် မူခိၣ်ဘီမုၢ်ဖိလီၤပှၤနီၤ. အဃိဒီးပမၤတဘၣ်ဘၣ်, ယလဲၤမံတဘၣ်ပျီၢ်သးယဲန့ၣ်မံ ပီၢ်တဘၣ်ဝဲကၠီၤဖိတဖိယဲ, ပှၤဝဲထုးခိၣ်ချၢဘျီကံဘျီနီၤ, အဲၣ်ဖးဒိၣ်ဘၣ်ပဲာ်ပဲာ်သီချ့လီၤနီၤ, ဒ်လဲၣ်ဂ့ၤဒ်လဲၣ် အဝဲသးခုလီၤ. အဝဲတွံၢ်ထီၣ်ဘၣ်လၢမူခိၣ်ဘီမုၢ်, အဝဲမ့ၢ်မူခိၣ်ဘီမုၢ်ဖိဒီး အဝဲန့ၣ်မ့ၢ်တၢၢ်လီၤတၢ်တခါခါ အဝဲနံၤဝဲဒိၣ်မး, အဝဲတၢ်သ့ၣ်ညါအိၣ်ထဲန့ၣ်အဃိဒီး ပဘၣ်သးခုဃုာ်ဒီးပှၤလၢအသးခု, သးအုးဃုာ်ဒီးပှၤလၢအသးအုးလီၤ. တဂီၤညါအံၤဒီး စံယိၣ်နာ်က့ဒီး တဲဝဲယဲနၤ, လၢဒဲးလီၤခါဒီး တၢ်တသံဒံးဖဲဒဲးလီၤခါဒီး, ဒဲးလီၤဝံၤဘၣ်ပှၤသံက့ၤလၢလီၢ်ခံဒီး တဖျဲးက့ၤတသ့လၢၤဘၣ်နီၤ. ပလဲၤသးခုဃုာ်ဒီးပအီၣ်ဝံၤလံ ဒီးခါအံၤ ပသးအုးဃုာ်ဒီးဒူၣ်ဖိထၢဖိလၢအိၣ်လီၤတဲာ်သ့ၣ်တဖၣ်န့ၣ်လီၤ. ဒီးပဝဲတနီၤဒုးပသ့ၣ်ညါအီၤ ပရ့ဘၣ်အီၤ, ဒ်အနီၢ်ပာ်ဖျါဝဲအသိးန့ၣ် ကဒူအီၤကလၤအီၤ ကတဲအီၤမ့ၢ်မ့ၢ်လီၤ နအဲၣ်ဝဲလီၤ ဒူဝဲနာ်က့နီၤ, အနီၢ်ဒုးတဲဒၣ်သ့ယါန့ၣ်လီၤ. ကဒံကဒါအနီၢ်တဲဒၣ် သးကွၢ်တလီၤဆီလီၤမုၢ်, သးမၢပှၤဖျိးဖဲ အမါဒုးဖျိးဘၣ်မ့ၢ်နီၤ, အမါဒုးအိၣ်ခိးဝဲတုၤ ဒ်သိးမုၢ်ပသရၣ်မုၣ်လါမူမ့ၢ်ဂ့ၤ, ပသရၣ်မုၣ် အဝဲဒၣ် တၢ်ကနီၣ်န့ၣ် ယသရၣ်မုၣ်နၢ်ဘျီမ့ၢ်ဂ့ၤ, ဘါထုကဖၣ်ဝဲ မါလၢအဆီၣ်လီၤသး, မါလၢအအိၣ်ဒီးတၢ်အဲၣ်တၢ်ကွံ, ပှၤသံကွၢ်အီၤ အမ့ၢ်ဟဲက့ၤန့ၣ် အခိၣ်နူာ်တမၤတၢ်ဘၣ် နကကွၢ်ဒံးဧါ နဘၣ်ကွၢ်ကွၢ်ယံၤကွၢ်လီၤ. ခီန့ၣ်အမိၢ်တဂၤအံၤတီဒၣ်ဝဲ တုၤလၢ တၢ်သံမၤလီၤဖးတစုလီၤ. အဃိဒီး ပလီၤကီက့ၤအီၤလီၤ. ပဝဲဒၣ်ပတထံၣ်ဘၣ်ညီနုၢ်အီၤဘၣ် သနာ်က့ဒီး ပထံၣ်ဘၣ်က့ၤလၢခံ, လၢခံသနာ်က့ဒီး ပဟဲအိၣ်ဒီးအီၤတဘျုးနၤလံ. ပှၤတဲယၤ နတမံမီၢ်ဘၣ်နီၤထံၣ်ဧါ, ယတဲအီၤတမံမီၢ်ဘၣ်ဒီး ယဘါထုကဖၣ်ဒီး ယဘၣ်တၢ်လီၤဆီတအိၣ်ဘၣ်ယၤလီၤမး. အပုၢ်သဒါတဲယၤ မံတချုး, မံလီၤဒီးမံမီၢ်, မံလီၤဒီးမံမီၢ်, လၢခံခါအဝဲပျီလီၢ်သး, အဝဲတမံသး, ဒ်လဲၣ်ဂ့ၤဒ်လဲၣ်ဂ့ၤဒီး လီၢ်ခၢးတဲ အတၢ်ကိးပအိၣ်ဒၣ်အဂီၤခံဘ့ၣ်ဧါ, အဝဲအံၤန့ၣ်မ့ၢ်သးစီဆှံအတၢ်မံမီၢ်လီၤ. တမ့ၢ်လၢတၢ်မံမီၢ်ယိယိဘၣ်နီၤ, ကမ့ၢ်ဝဲဒၣ်တၢ်ဟ့ၣ်လၢဒီပုၢ်ဒီဝဲၢ်, ခီပညီန့ၣ် ပတၢ်ဘၣ်ထွဲတုၤလိာ်သး ပဘူၣ်လိာ်ပသးအဃိဒီး အဝဲန့ၣ်ဆၢရ့ဒီးပှၤ, အဝဲန့ၣ်ဆၢရ့, ပဆၢရ့ဒီးအီၤလီၤ. အခါအံၤန့ၣ် အဝဲဒၣ်ဆၢဂ့ၤဆၢဝါပှၤလၢယွၤအဘီအမုၢ်လီၤ. အဃိ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤန့ၣ် ပမ့ၢ်ဘၣ်ကွၢ်ဆၢၣ်မဲာ်တၢ်သးအုးထဲလဲၣ်ထဲလဲၣ်သနာ်က့န့ၣ် ပသးဟးဂီၤလီၢ်လီၤဘၣ်. အဂ့ၢ်ဒ်အံၤ, ယွၤလၢပစူၢ်က့ၤနာ်အီၤတဂၤန့ၣ် တဲဘၣ်ပှၤဖဲ ယိၤဟၣ် 14 အဆၢဖိ 19, မ့ၢ်ယမူဒီးသုကမူစ့ၢ်ကီးလီၤ. တၢ်ကွၢ်ဆၢၣ်မဲာ်တၢ်သးအုးန့ၣ် ကစၢ်ယ့ၣ်ၡူးခရံာ်ဒၣ်လဲာ်န့ၣ် ဘၣ်ကွၢ်ဆၢၣ်မဲာ်ဝဲလီၤ. ဖဲစီၤလါစရူးသံအခါ အဝဲဒၣ်မဲာ်ထံၣ်လီၤ. ဖဲအဝဲကွၢ်ဝဲဝ့ၢ်ယရူၤၡလ့ၣ်အခါ ကစၢ်ခရံာ်စ့ၢ်ကီးသးဘၣ်ဒိအမဲာ်ထံၣ်လီၤ. အဃိဒီးကလၤတံ 2:20 န့ၣ်တဲဝဲ မ့ၢ်ယမူလၢတၢ်နာ်, တမ့ၢ်ယမူလၢတၢ်ကလီကလီဘၣ်. ယစူၢ်က့ၤနာ်က့ၤမတၤမတၤ စီၤပီလူးတဲဝဲ ယသ့ၣ်ညါအဃိဒီး ပကအိၣ်ဒီးတၢ်နာ်, တၢ်မုၢ်လၢ်, တၢ်အဲၣ်တၢ်ကွံလၢယွၤအဂီၢ်စၢ်အပူၤတက့ၢ်. အဝဲမ့ၢ်ပှၤမူခိၣ်ဘီမုၢ်ဖိလံအဃိဒီး တၢ်လၢပကတဲက့ၤအဂ့ၢ်န့ၣ် အိၣ်ဒၣ်ထဲခံဘီဖိလီၤ. တၢတဘီန့ၣ် အဝဲဒၣ်မ့ၢ်ပှၤလၢအပိာ်ယွၤအကျဲ, ခံဘီတဘီန့ၣ် မ့ၢ်ပှၤလၢအနာ်ကစၢ်ခရံာ်တၢ်အုၣ်က့ၤခီၣ်က့ၤလီၤ. တၢ်ခံဘီဖိန့ၣ် မ့ၢ်အိၣ်လၢပပူၤန့ၣ်ဘၣ်လီၤ. မ့ၢ်ပပိာ်ယွၤအကျဲဧါ, ပကဲထီၣ်ပှၤခရံာ်ဖိတဘျီဘျီန့ၣ် ပဘၣ်သံကွၢ်လီၤပသး ယၤယၤပှၤပှၤ, မ့ၢ်ပနာ်တၢ်အုၣ်က့ၤခီၣ်က့ၤကစၢ်လီၤတံၢ်လီၤဆဲးလၢကတၢၢ်ဧါ. တၢ, ခီဖျိလၢအဝဲပိာ်ယွၤအကျဲအဃိ, အဝဲမ့ၢ်ဝဲပှၤမူခိၣ်ဘီမုၢ်ဖိလၢခဲအံၤပတဲသ့လီၤ. လံာ်ယိၤဟၣ် 14 အဆၢဖိ 6 တဲဝဲ, ကစၢ်ခရံာ်နီၢ်ကစၢ်တဲဝဲလၢ သးမ့ၢ်ကျဲ တၢ်မ့ၢ်တၢ်တီဒီးတၢ်မူလီၤ. မ့တမ့ၢ်ဘၣ်လၢယၤန့ၣ် ပှၤတဟဲဘၣ်ဆူပၢ်အိၣ်နီတဂၤဘၣ်အဃိဒီး, ဒ်အဝဲမ့ၢ်တၢ်မ့ၢ်တၢ်တီ တၢ်မူအကစၢ်တဂၤအသိးန့ၣ်, ခဲအံၤကျဲလၢပဒီပုၢ်ဝဲၢ်တဂၤ ဒါလီၤပျံၤပှၤလံဒီး ပဝဲစ့ၢ်ကီး ပကတီဒီးပကစၢ်တုၤလၢတၢ်လၢတၢ်ပှဲၤတစု, ဒီးပကမ့ၢ်စ့ၢ်ကီးပှၤမူခိၣ်ဘီမုၢ်ဖိ လၢအကလုၢ်တီန့ၣ်တက့ၢ်. ဆၢတရံးတၢ, အဝဲအိၣ်ဒီးတၢ်လၤကပီၤ လၢဟီၣ်ခိၣ်ဖိဟ့ၣ်တသ့ဘၣ်န့ၣ် အဝဲဒိးန့ၢ်ဘၣ်လံ. ပသ့ၣ်ညါလီၤ ပှၤဟီၣ်ခိၣ်ဖိန့ၣ်အိၣ်ဒီးတၢ်သူၣ်လီၤသးကွံ, သးလီတၢ်လီၢ်တၢ်လၤ, တၢ်ထူးတၢ်တီၤ, တၢ်ကူၣ်ဘၣ်ကူၣ်သ့, တၢ်ခွဲးတၢ်ယာ် အကလုာ်ကလုာ်လီၤ. ဘၣ်ဆၣ်လၢမူခိၣ်ဘီမုၢ်န့ၣ် တၢ်သ့ၣ်တဖၣ်အံၤတအိၣ်ဘၣ်. တၢ်လၢအအိၣ်လၢမူခိၣ်ဘီမုၢ်န့ၣ်မနုၤလဲၣ်. အဝဲအိၣ်ဒီးတၢ်လၤတၢ်ကပီၤဒ်ခီဖျိ လံာ် 1 ပ့းတရူး 5 အဆၢဖိ 4, တုၤပှၤကွၢ်သိအခိၣ်တဂၤအိၣ်ဖျါထီၣ်ဒီး ပကဒိးန့ၢ်ဘၣ်တၢ်လၤကပီၤအခိၣ်သလုး လၢအတလီၤနံၤဘၣ်လီၤ. အဝဲန့ၢ်ဘၣ်ဝဲဒ်လီၤ. 2 မံးတမံး အဆၢတရံး 2, အဝဲဒိးန့ၢ်ဘၣ်စ့ၢ်ကီးသးတၢ်ဃူတၢ်ဖိးလီၤ. ယိၤဟၣ် 14, 27 တဲစ့ၢ်ကီးဘၣ်, အဝဲအိၣ်လၢပှဲၤဒီးတၢ်ဃူတၢ်ဖိးလၢယွၤအပူၤ, အဝဲဘၣ်ဂ့ၢ်လိာ်ဘှီၣ်လိာ်တၢ်တအိၣ်လၢၤဘၣ်. အဝဲတၢ်သူၣ်က့ၣ်သးကါတအိၣ်လၢၤဘၣ်လၢအဝဲအိၣ်လီၢ်န့ၣ်, တၢ်ကွၢ်တလီၤဒီးအလီၢ်တအိၣ်လၢၤဘၣ်. မ့မ့ၢ်ဖဲပအိၣ်လၢဟီၣ်ခိၣ်ကတီၢ်အံၤန့ၣ် ပဘၣ်ဂ့ၢ်လိာ်ဘှီၣ်လိာ်တၢ်လီၤ. ပပီၢ်လီၤသးခံ တၢ်အိၣ်ဖှိၣ်သရၣ် တၢ်အိၣ်ဖှိၣ်သးပှၢ်ခံဂၤ သးပှၢ် before ဘၣ်ဟးဂ့ၢ်လိာ်ဘှီၣ်မး, အဝဲနမ့ၢ်တဲသူဝဲတဲဝါ, နမ့ၢ်တဲဘီဝဲတဲဂီၤ, တဂီၤညါယဟဲလီၤလ့ကဒါအီၤ, တဲဝဲထူဘီတဂီၤညါ တမ့ၢ်ဘၣ် တဲဒၣ်ဝဲန့ၣ် ပနၢ်ပၢၢ်လီၤသးဂ့ၢ်, သနာ်က့လၢမူခိၣ်ဘီမုၢ်န့ၣ် တၢ်ဂ့ၢ်လိာ်ဘှီၣ်လိာ်တအိၣ်လၢၤဘၣ်, အတဲဒ်န့ၣ်လၢ အတဲကိးလၢကၠီဒိၣ်ဘၣ်နီၤ, ကၠီဒိၣ်န့ၣ်လၢ ဒဝဲၢ်ကိးယၤလဲၣ် ကၠီဒိၣ်န့ၣ် နီၢ်ခံဂၤ လဲၣ်လဲၣ်န့ၣ် အဝဲန့ၣ်မ့ၢ်ပတၢ်ဘၣ်ထွဲတုၤအိၣ်လိာ်သး, ပဒီပုၢ်ဝဲၢ်တဂၤလၢအိၣ်လၢပမဲာ်ညါအံၤန့ၣ်, တၢ်သူၣ်က့ၣ်သးကါတအိၣ်လၢၤဘၣ်, တၢ်ဂ့ၢ်လိာ်ဘှီၣ်လိာ်တအိၣ်လၢၤဘၣ်, တၢ်ကွၢ်တလီၤတအိၣ်လၢၤဘၣ်. ဆၢတရံး 3, အဝဲဒိးန့ၢ်ဘၣ်တၢ်အဲၣ်တၢ်ကွံ အလၢအပှဲၤလၢတအိၣ်ဒီးအလွဲၢ်, တအိၣ်ဒီးအဂီၤအလၢ်ဘီလၢၤဘၣ်. အဝဲဒိးန့ၢ်ဘၣ်တၢ်အဲၣ်တၢ်ကွံ အလၢအပှဲၤ, လံာ် 1 ယိၤဟၣ် 4 အဆၢဖိ 19, အဝဲဒၣ်န့ၣ်အဲၣ်ဆိပှၤ, မ့ၢ်ဒ်ယွၤမ့ၢ်ဝဲတၢ်အဲၣ်တၢ်ကွံအကစၢ်, အဃိဒီး ကစၢ်ယွၤအကလုၢ်ကထါန့ၣ်သ့ၣ်နီၣ်ထီၣ်က့ၤပှၤ, ယအဲၣ်တ့ၢ်နၤလၢတၢ်အဲၣ်အကွံ, ယပူၤန့ၣ်တၢ်မ့ၢ်တၢ်ကီလီၤ. အဝဲဒိးန့ၢ်ဘၣ်တၢ်အဲၣ်တၢ်ကွံအလၢအပှဲၤလၢယွၤအဂီၢ်တက့ၢ်. ဆၢတရံး 4, အဝဲကူသိးဒီးဆ့ဝါကပြုၢ်ကပြီၤလံ. လံာ်လီၣ်ဖျါ 1, လံာ်လီၣ်ဖျါ 18:1, အဝဲကူသိးကပြုၢ်ကပြီၤဒ် အဝဲလံာ်လီၣ်ဖျါ 18:1 ဒုးသ့ၣ်နီၣ်ထီၣ်က့ၤပှၤ, တမ့ၢ်လၢပှၤကညီကတဲာ်ကတီၤဘၣ်အတၢ်ကူတၢ်သိးဝဲန့ၣ်, ဒီးအတၢ်ကူတၢ်သိးဝဲန့ၣ် ကဆှဲကဆှီဝဲ, ဒီးအိၣ်ဒီးအလၤကပီၤအကသူးကသ့ၣ်အကသူးညီန့ၣ်လီၤ. အကတၢၢ်တမံၤ ဆၢတရံး 5 န့ၣ် အဝဲအတၢ်သံၣ်သူမီၤကျၢ် တအိၣ်လၢအတၢ်အိၣ်မူပူၤလၢၤဘၣ်. ကလီးစဲ 1:22, အဝဲန့ၣ်ပကဲထီၣ် အခီပညီန့ၣ် ကစၢ်ယွၤအတံၤသကိးလံ, ပကဲထီၣ်ယွၤအဘီဖိမုၣ်ဖိလံ. တၢ်ဂံၢ်စၢ်ဘါစၢ်တအိၣ်နီတမံၤလၢၤဘၣ်, တၢ်ခဲလၢာ်န့ၣ် ကဖံးလၢ်ဝဲလၢနီၢ်ခိဒီးနီၢ်သးလီၤ. ခဲအံၤန့ၣ် ပအိၣ်လၢဟီၣ်ခိၣ်န့ၣ် ပကထံၣ်ဘၣ်တၢ်ဆူးတၢ်ဆါ တၢ်က့တၢ်ကွဲး တၢ်ဘၣ်အၢဘၣ်သီ တၢ်တကံတလၤတဖၣ်ကလုာ်ကလုာ်လီၤ. သနာ်က့န့ၣ် ပတုၤလၢယွၤအဘီမုၢ်န့ၣ် အဝဲမ့ၢ်ပှၤမူခိၣ်ဘီမုၢ်ဖိလံအဃိဒီး တၢ်သံၣ်သူမီၤကျၢ်တအိၣ်လၢအပူၤလၢၤဘၣ်. ကစၢ်ခရံာ်အတၢ်ကတိၤခံတီၤ, တၢတတီၤန့ၣ် ယိၤဟၣ် 14 အဆၢဖိ 14, ဖဲယအိၣ်အလီၢ်န့ၣ် သုကအိၣ်စ့ၢ်ကီး, ဒီးဖဲယလဲၤန့ၣ် သုသ့ၣ်ညါ, ဒီးကျဲန့ၣ် သုသ့ၣ်ညါလီၤ. အဝဲဒုးသ့ၣ်ညါလံ, အဝဲကွၢ်ဝဲဖျါလံ. ဝဲပထံၣ်တၢ်လၢမဲာ်ထံကလၤလၢအတဖျါဒံးဘၣ်, အဝဲထံၣ်တၢ်လၢမဲာ်ကိးမဲာ်လံ. ကစၢ်ခရံာ်တၢ်ကတိၤခံဘီတဘီ, ဖျါဖဲယိၤဟၣ် 14:19, မ့ၢ်ယမူဒီးသုကမူစ့ၢ်ကီးလီၤ. လၢမုၢ်တနံၤန့ၣ် သုကသ့ၣ်ညါလၢယအိၣ်လၢဘၣ်အပူၤ, ဒီးသုအိၣ်လၢယပူၤ, ဒီးယအိၣ်လၢသုပူၤလီၤ. မုာ်ဒိၣ်မး လံာ်စီဆှံ, အဝဲအံၤပှၤလၢအဘူးခရံာ်ကျဲတဂၤ အတၢ်သ့ၣ်ညါ, ပှၤလၢအဘူးခရံာ်ကျဲတဂၤအတၢ်န့ၢ်သါန့ၣ်လီၤ. ဒီးတၢ်ခံမံၤတမံၤဒီးအကတၢၢ်တမံၤလီၤ. အဝဲမ့ၢ်ပှၤမူခိၣ်ဘီမုၢ်ဖိခီဖျိ အဝဲနာ်လၢကစၢ်ခရံာ်န့ၣ်မ့ၢ်ဒၣ်တၢ်အုၣ်က့ၤခီၣ်က့ၤကစၢ်တဂၤလီၤ. လံာ်မၤတၢ် 4 အဆၢဖိ 12, လၢဟီၣ်ခိၣ် မံၤလၢကဟ့ၣ်ပှၤတၢ်အုၣ်က့ၤခီၣ်က့ၤ အဂုၤအဂၤတအိၣ်ဘၣ်. အိၣ်ဒၣ်ထဲမံၤယ့ၣ်ၡူးခရံာ်တဖျၢၣ်လီၤ. အဝဲနာ်ဝဲလၢယ့ၣ်ၡူးမ့ၢ်တၢ်အုၣ်က့ၤခီၣ်က့ၤကစၢ်အဃိ, 2 ကရံၣ်သူး 5 အဆၢဖိ 7 တဲဝဲဒ်အံၤ, ပလဲၤတၢ်လၢတၢ်နာ် တမ့ၢ်ဒၣ်လၢထံၣ်တၢ်ဘၣ်. အဃိဒီး လံာ်စီဆှံတတီၤအံၤစ့ၢ်ကီး ဒုးသ့ၣ်နီၣ်ထီၣ်က့ၤပှၤ တၢ်နာ်လၢပနာ်တခါအံၤ ဟ့ၣ်ပှၤတၢ်အုၣ်က့ၤခီၣ်က့ၤဝဲသပှၢ်တၢၢ်လီၤ. ပဝဲတနီၤန့ၣ် ပရ့လိာ်ဘၣ်ပသးဒီးပှၤလၢအလဲၤဝ့ၤတဂၤအံၤ, ပဝဲတနီၤဒုးပတရ့လိာ်ဘၣ်ပသး, ရ့လိာ်ဘၣ်ဂ့ၤ တရ့လိာ်ဘၣ်ဂ့ၤ ပသ့ၣ်ညါလၢအဝဲမ့ၢ်ပှၤလၢအတီဒီးတၢ်အီၣ်လီၤတုၤအတၢၢ်လီၤ. လံာ်လီၣ်ဖျါ 2:10 တဲဘၣ်ပှၤလၢ တၢ်နာ်တၢ်ဖှီၣ်လၢကဘၣ်နာ်န့ၣ် သုတပျံၤအီၤနီတမံၤတမံၤ, ကွၢ်ကွၢ်, ဒ်သိးကလံၤပစီသုဒီး မုၣ်ကီၤလံၢ်ကဒၢလၢကိးပူၤတနီၤ, သုကဘၣ်တၢ်နာ်တၢ်ဖှီၣ်ဆံးဆဲးလီၤလီၤ. အိၣ်နဲဆိးနဲလၢနကလုၢ်တီတုၤနသံတက့ၢ်, ဒီးယကဟ့ၣ်နၤလၢတၢ်မူခိၣ်တလၢာ်လီၤ. အသိးန့ၣ် အခဲအံၤအဝဲအိၣ်ဘၣ်လၢလီၢ်ထီၣ်ထီ လၢကစၢ်ယွၤကတဲာ်ကတီၤန့ၢ်လၢအဝဲဒၣ်အဂီၢ်လံ. ဒီးပကွၢ်ကဒါက့ၤ ပဝဲလၢပအိၣ်မူဒံးသ့ၣ်တဖၣ် ခဲကမုၢ်တနံၤန့ၣ် ပကလဲၤပူၤစ့ၢ်ကီးလီၤ. ဖဲတချုးပဟးထီၣ်ဒံးလၢဟီၣ်ခိၣ်အံၤန့ၣ် ပကကွၢ်ကဒါက့ၤပတၢ်အိၣ်မူ, သ့ၣ်နီၣ်ထီၣ်က့ၤ ပှၤလၢအလဲၤပူၤဒၣ်အိၣ်မူတ့ၢ်ဝဲဒ်လဲၣ်, ပှၤလၢပှၤတဂၤအံၤ မၤတ့ၢ်ဝဲဒ်လဲၣ်, တီဝဲဒၣ်တုၤအကတၢၢ်ဧါ တကတၢၢ်ဧါန့ၣ် ပသ့ၣ်ညါလီၤ. အဃိဒီး ကွၢ်ထံကွၢ်ဆး ဒ်သိးဂံၢ်ခါတဘိသုတမဲထီၣ်လၢပပူၤတဂ့ၤ, အခီပညီတၢ်လ့ပစီသုတမၤနၢၤပှၤတဂ့ၤ. မ့မ့ၢ်တခီန့ၣ် ပကကွၢ်က့ၤ ပှၤလၢအကဲတ့ၢ်မိၢ်ပၢ်, အဝဲကဲထီၣ်ပၢ်လံ, ဒီးကဲထီၣ်ဖုနီၢ်ကစၢ်လံ, ပတဲသ့မးလၢ အဖိဒိၣ်ကၢ်လံၤသ့ၣ်တဖၣ်န့ၣ် အဖိလံၤအိၣ်လံ. အဃိဒီးပှၤလၢအကဲတ့ၢ်သူၣ်ခုသး ကွၢ်ထံအတၢ်ကျဲးစၢးကတၢၢ် ဒီးမၤထွဲတၢ်နာ်ခံ, ဧ့ၤဘြံၤ 13 ဆၢဖိ 7 ဒုးသ့ၣ်နီၣ်ထီၣ်ပှၤဒ်န့ၣ်အသိးစ့ၢ်ကီးလီၤ. ပဝဲတဂၤဒီးတဂၤဒုး ပတၢ်လဲၤခီဖျိဒုးတဒ်သိးဘၣ်. ဒ်တဲတ့ၢ်လၢအဖီခိၣ်အသိးလီၤ. တဘျီဘျီပမဲာ်ထံကလီၤဝဲလီၤ. လၢပတၢ်ကွၢ်ဆၢၣ်မဲာ်အပူၤ, ယိၤဟၣ် 11:35, ကစၢ်ယ့ၣ်ၡူးခရံာ်ထံၣ်ဘၣ် တၢ်သူၣ်အုးသးအုး လၢပှၤဟီၣ်ခိၣ်ဖိသ့ၣ်တဖၣ် အဃိသတးဒီး အဝဲဒၣ်အမဲာ်ထံလီၤစ့ၢ်ကီး လၢအတၢ်အိၣ်မူလၢဟီၣ်ခိၣ်တစိၢ်တလီၢ်န့ၣ်လီၤ. ခဲအံၤန့ၣ် မဲာ်ထံလၢအလီၤသ့ၣ်တဖၣ်န့ၣ် ယွၤကထွါကွံာ်ဝဲ. ကစၢ်ခရံာ်အၢၣ်လီၤပှၤ, ကစၢ်ယွၤအၢၣ်လီၤပှၤလၢ တၢ်မဲာ်ထံမဲာ်နိတအိၣ်လၢၤဘၣ်, တၢ်သူၣ်အုးသးကးတအိၣ်လၢၤဘၣ်. တၢ်ခဲလၢာ်န့ၣ် ကကဲထီၣ်ဝဲဒၣ် တၢ်သူၣ်ဖှံသးညီ တၢ်သူၣ်ခုသးခုလၢယွၤအပူၤန့ၣ်လီၤ. ဘၣ်ဆၣ်ဒ်ပမ့ၢ်ဟီၣ်ခိၣ်အသိးန့ၣ် ပဂံၢ်စၢ်ဘါစၢ်လီၤ. ပတဲဒ်န့ၣ်သနာ်က့န့ၣ် ပမဲာ်ထံလီၤသ့လီၤ. ကစၢ်ယ့ၣ်ၡူးခရံာ်တၢ်လဲၤန့ၣ် ဖဲကဘၣ်လဲၤလၢထူၣ်စုညါ တချုးလဲၤဒံးဘၣ်အခါန့ၣ် အဝဲဘါထုကဖၣ်သပှၢ်ပှၢ် အကပၢၤလီၤဒ်တၢ်သွံၣ်လီၤ. လံာ်မးသဲ 26 အဆၢဖိ 39, 42 န့ၣ် ပကထံၣ်ဘၣ်ဖဲန့ၣ် တၢ်ကွဲးတတီၤဃီန့ၣ် အဝဲအကပၢၤလီၤဒ်တၢ်သွံၣ်ခံဝီ လီၤဝဲဒၣ် ကီဒိၣ်လဲၣ် လၢအတၢ်အိၣ်မူဘၣ်ကွၢ်ဆၢၣ်ဝဲနးဒိၣ်လဲၣ် ခါဒိၣ်လဲၣ် တုၤဒၣ်လဲာ်ပကစၢ်ခရံာ်ဒၣ်လဲာ်န့ၣ် ကတိၤထီၣ်ဖျဲးဝဲလၢ ပၢ်ဧၢ, တၢ်လၢလီခီလဲၤပူၤယၤမ့ၢ်သ့, မ်လဲၤပူၤယၤ, ဘၣ်ဆၣ်တမ့ၢ်ဖဲယသးဘၣ်, ဖဲဒၣ်နသးလီၤ. တနံၤအံၤစ့ၢ်ကီး ဟံၣ်ဖိဃီဖိ ဘၣ်အၢၣ်လီၤစ့ၢ်ကီးလၢ ဖဲဒၣ်နသးလီၤ. ဘၣ်မနုၤလဲၣ်, စီၤဒၤဝံးတဲဝဲ, အဝဲဒၣ်န့ၣ် တဟဲက့ၤလၢယအိၣ်လၢၤဘၣ်. မ့မ့ၢ်ယဲဒၣ်အံၤ ယကဘၣ်လဲၤဃီၤဆူအိၣ်တခီလီၤ. ပှၤလၢပအဲၣ်အီၤတဂၤ တုၤအပာ်လီၤတဲာ်ပှၤအံၤန့ၣ် မ့ၢ်တၢ်ကီတၢ်ခဲ ပဝဲတနီၤန့ၣ် လိၣ်ဘၣ်နီၢ်ဆါလၢကသံၣ်ခီပညီ ဘၣ်ပီၣ်ထၢၣ်သးလၢကသံၣ်နီၤ ထၢၣ်သူၣ်ထၢၣ်သးမ့ၢ်နီၤ. ပဝဲတနီၤတလိၣ်ဘၣ် လၢမနုၤအဃိလဲၣ် မ့ၢ်လၢတၢ်တူၢ်ဘၣ်ခီၣ်ဘၣ်အဃိလီၤ. အလီၢ်အိၣ်စ့ၢ်ကီးလၢပကစံး နၣ်ရံၣ်အံၤ ကစၢ်ယွၤဧၢ ဖဲဒၣ်နသးလီၤ. စီၤယိၤဘးစ့ၢ်ကီးအၢၣ်လီၤ ယွၤဟံးတၢ်ဒီး ယွၤဟ့ၣ်လီၤတၢ်ဒီးယွၤဟံးတၢ်န့ၣ် ဘၣ်တၢ်စံးထီၣ်ပတြၢၤလီၤ. တနံၤအံၤ ပအိၣ်ဘၣ်လၢ တၢ်နာ်အဂၢၢ်အကျၢၤလၢခံကတၢၢ်အကတီၢ်, ခီဖျိလၢပထံၣ်ဘၣ်ပဒီပုၢ်ဝဲၢ်တဂၤ အိၣ်မံနီၤလၢ ကစၢ်ခရံာ်စံးဝဲဒၣ်ဖဲယိၤဟၣ် 15 ဆၢဖိ 4 န့ၣ်, ဒ်ဒ့မုၣ်အိၣ်စဲဘူးဒီးစပံးမုၢ်သၣ်လီၤတသ့ဘၣ်အသိးန့ၣ်, ပှၤလၢတအိၣ်စဲဘူးဒီးကစၢ်ခရံာ်န့ၣ် သၣ်တသ့ဘၣ်. အဃိဒီးမ်ပကအိၣ်စဲဘူးဒီးကစၢ်ခရံာ် ပကတီဒီးအီၤတုၤလၢအကတၢၢ်ဒ် ပဒီပုၢ်ဝဲၢ်လၢလဲၤပာ်လၢပမဲာ်ညါန့ၣ်တက့ၢ်. ပှၤကူၣ်ဘၣ်ကူၣ်သ့နီၤ ပှၤဖးဒိၣ်ပှၤလုၢ်ဒိၣ်ပှ့ၤဒိၣ် အတၢ်ကတိၤလၢအစံးဝဲ, ပှၤခရံာ်ဖိန့ၣ် တတဲလၢပတထံၣ်လိာ်သးနီတစုဘၣ်တတဲဘၣ်. အခီပညီန့ၣ် ပက ပှၤခရံာ်ဖိတၢ်သွၣ်ခိၣ်န့ၣ် တကွဲးလီၤလၢအတၢ်သံဘၣ်, ကွဲးလီၤလၢတၢ်မံလီၤ. တၢ်မံအဃိန့ၣ် ကဂဲၤဆၢထၢၣ်ကဒါက့ၤ အပနီၣ်လီၤ. ဒ်န့ၣ်အသိး မၤတံၤလူသၢအတၢ်ကတိၤလုၢ်ဒိၣ်ပှ့ၤဒိၣ်, တဲဝဲတၢ်နာ်ခရံာ်န့ၣ် မ့ၢ်တၢ်ဆှၢထီၣ်ပသးဆူ ကစၢ်ခရံာ်အသးနါပှၢ်လီၤ. ဒ်သိးပကအိၣ်ဆိးလၢအပူၤအဂီၢ်န့ၣ် ပကဘၣ်စဲဘူးဒီးကစၢ်ယွၤလီၤ. တပယူာ်ဃီန့ၣ် ပကဘၣ်စဲဘူးလီၤ. ဒ်န့ၣ်အသိး ပှၤကူၣ်ဘၣ်ကူၣ်သ့ Charles Spurgeon စံးဝဲဒ်အံၤ, ယလဲၤပူၤကွံာ်ဟီၣ်ခိၣ်န့ၣ် ယသ့ၣ်ညါလၢ ယအိၣ်ဒီးယကစၢ်ယွၤလီၤ. ယကသးခုဃုာ်ဒီးယကစၢ်ယွၤလီၤ. ယကမူဃုာ်ဒီးယကစၢ်ယွၤလီၤ. ထူလီၤယိာ်လီၤ. အဝဲကမူဃုာ်ဝဲဒီးထူလီၤယိာ်, ကသးခုဃုာ်ဝဲ ဒီးကအိၣ်ဒီးကစၢ်တထံၣ်ဃီလီၤ. မ့မ့ၢ်ပသရၣ်ဖးဒိၣ်စီၤပီလူးအီၤတဲဝဲဒ်အံၤ, ခံကရံၣ်သူး 5:7 န့ၣ်, ပလဲၤတၢ်လၢတၢ်နာ်တမ့ၢ်ဘၣ်, တမ့ၢ်ဘၣ်လၢပလဲၤတၢ်လၢတၢ်နာ် တမ့ၢ်ဘၣ်လၢထံၣ်တၢ်ဘၣ်. ပအိၣ်ဒီးပသးခုတလ့ၤ, ပဘၣ်ပသးလၢပအိၣ်ယံၤဒီးပနီၢ်ခိ, အိၣ်ဒီးပကစၢ်လီၤ. အိၣ်ဘူးဒီးပကစၢ်လီၤ. ဖံလံးပံး 3:20 န့ၣ်တဲစ့ၢ်ကီးဝဲဒ်အံၤ, အဂ့ၢ်ဒ်အံၤ, ပတၢ်မ့ၢ်ပှၤဝ့ၢ်ဖိအလီၢ်ဘၣ်ဃးဒီးမူခိၣ်, အိၣ်ဒီးပှၤအုၣ်က့ၤခီၣ်က့ၤတၢ်ကစၢ်, ကစၢ်ခရံာ်အကျဲန့ၣ်လီၤ. မ့မ့ၢ်လၢခ့ခါကြီန့ၣ် ပမ့ၢ်ယွၤအဘီဖိမုၣ်ဖိ လၢလံာ်စီဆှံအလီၢ်လံၤအကိးဝဲ ပတၢ်ဝ့ၢ်ဖိစံးတၢ်န့ၣ် အခီပညီမ့ၢ်ဒၣ် ပကဲထီၣ်လံယွၤအဘီဖိမုၣ်ဖိန့ၣ်လီၤ. တနံၤညါအံၤ, တနံၤညါအံၤ တၢ်ဆၢကတီၢ်လၢအိၣ်လီၤတဲာ်န့ၣ် ပဝဲကိးနီၢ်ဂၤဒဲး ပကပာ်ပသးဒီး ပကထုကဖၣ်သကိးလၢပသးပူၤတဂၤလၢပလီၢ်သရၣ်ဝဲ ဖဲတၢ်ကတိၤလၢခံအကတီၢ်န့ၣ်တက့ၢ်. ပတၢ်ဂ့ၢ်လၢဒုးသ့ၣ်နီၣ်ထီၣ်ပှၤတနံၤညါအံၤန့ၣ် အဝဲမ့ၢ်ပှၤမူခိၣ်ဘီမုၢ်ဖိလံ. အဝဲမ့ၢ်ပှၤမူခိၣ်ဘီမုၢ်ဖိလံ. တၢ, အဝဲပိာ်ပကစၢ်ခရံာ်အကျဲ. ခံ, အဝဲနာ်ခရံာ်လၢအမ့ၢ်တၢ်အုၣ်က့ၤခီၣ်က့ၤလီၤ. အဃိ, ပှၤခရံာ်ဖိအတၢ်န့ၢ်သါလီၢ်ခံကတၢၢ်န့ၣ်မ့ၢ်ဒၣ် တၢ်အုၣ်က့ၤခီၣ်က့ၤဒီးတၢ်မူထူယိာ်လီၤ. တၢ်န့ၢ်သါလၢမူခိၣ်ဘီမုၢ်အပူၤန့ၣ် ပကဒိးန့ၢ်ဘၣ် တၢ်လၤကပီၤအခိၣ်သလုးလၢတလီၤညွံးဘၣ်န့ၣ် ပနီၢ်ကစၢ်ဒၣ်ဝဲ ပဘၣ်မူထွဲမၤထွဲလီၤ. စီၤပ့းတရူးဃီတဲဝဲမၤဂၢၢ်မၤကျၢၤဝဲဒ်အံၤ, 1 ပ့းတရူး 4, 1 ပ့းတရူး ဆၢဒိၣ် 1 ဆၢဖိ 4, 5 န့ၣ် ပဘၣ်တၢ်ပၢၤပှၤလၢယွၤအစိကမီၤလၢတၢ်နာ်အဃိလီၤ. ဒ်န့ၣ်အသိး စီၤဒၤနံးယ့လးစ့ၢ်ကီးတဲဝဲဒ်အံၤ, ပှၤလၢပအဲၣ်အီၤတဂၤအံၤ အခဲအံၤ အဝဲကပိာ်ထီၣ်ဒ်မူခိၣ်အတၢ်ကပိာ်အသိးလီၤ. အဝဲကူသိးဒီးဆ့ဝါဖးထီ, ကတြံၣ်ကတြိာ်, မူဝဲလီၤထူလီၤယိာ်လီၤ. ပှၤကွဲးထါစံးထီၣ်ပတြၢၤ 73:24 တဲဝဲဒ်အံၤ, ဒ်ပှၤမူခိၣ်ဘီမုၢ်ဖိတဂၤအသိး, အဝဲအိၣ်ဒီးယွၤတထံၣ်ဃီလီၤ. ယွၤဟံးထီၣ်အီၤ, ယွၤဟံးထီၣ်က့ၤအီၤဆူတၢ်လၤကပီၤပူၤလီၤ. ဒီးပှၤကူၣ်ဘၣ်ကူၣ်သ့အသီတဂၤ အတၢ်ကတိၤလုၢ်ဒိၣ်ပှ့ၤဒိၣ်တဲဝဲဒ်အံၤ, John F Kennedy စံးဝဲ နမ့မ့ၢ်ပှၤခရံာ်ဖိတဂၤန့ၣ် နတမ့ၢ်တီနံၤပှၤဘၣ်ထွဲဒီးဟီၣ်ခိၣ်ဘၣ်, နမ့ၢ်ပှၤမူခိၣ်ဘီမုၢ်ဖိလီၤ. မ့ၢ်စဲကဲတၢ်ကတိၤလၢအလုၢ်ဒိၣ်ပှ့ၤဒိၣ်နီၢ်မးဘၣ်. တဘျီဘျီဟီၣ်ခိၣ်တၢ်ထံးပၢန့ၣ် ပတကဲလၢပှၤမူခိၣ်ဘီမုၢ်ဖိဘၣ်နီၤ, ပကဲထီၣ်လၢပှၤဟီၣ်ခိၣ်ဖိသ့လီၤ. ဒီး Billy Graham စံးကဒီးဝဲ, ယဟံၣ်အိၣ်လၢမူခိၣ်ထးလီၤ. ယမ့ၢ်ထဲပှၤတမံၤလၢဟီၣ်ခိၣ်အံၤလီၤ. ပမ့ၢ်ပှၤလဲၤတၢ်ဖိလီၤ. မ့ၢ်ကတၢ်သးဝံၣ်တဲဘၣ်ပှၤဟီၣ်ခိၣ်အပှၤတမံၤ. ဒ်န့ၣ်အသိး John Wesley စ့ၢ်ကီးစံးဝဲ, ယဘၣ်ထွဲဒီးကစၢ်ယွၤ, မ်ယကထံၣ်လိာ်ယသး ဒီးယကစၢ်လၢမူခိၣ်ဘီမုၢ်တက့ၢ်. ယဘၣ်ထွဲဒီးကစၢ်ခရံာ်လီၤ. မ်ယကထံၣ်လိာ်သးဒီးအီၤလၢ ယွၤအဘီအမုၢ်ပူၤတက့ၢ်. 1 သ့းစၤလနံ အဆၢဒိၣ် 4 အဆၢဖိ 14, ပမ့ၢ်စူၢ်က့ၤနာ်က့ၤယ့ၣ်ၡူးလၢအသံဝဲဒီးဂဲၤဆၢထၢၣ်က့ၤဝဲ, ဒီးပှၤလၢအမံလၢယ့ၣ်ၡူးအပူၤတဖၣ်န့ၣ်, ယွၤကဒုးဟဲထီၣ်အီၤဒ်န့ၣ်အသိးစ့ၢ်ကီးလီၤ. ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးကဆိၣ်ဂ့ၤက့ၤအပှၤဂီၢ်မုၢ်, ဒီးပတၢ်ရဲၣ်တၢ်ကျဲၤခဲလၢာ်, ကစၢ်ယွၤတၢ်ဆိၣ်ဂ့ၤကကျၢၢ်ဘၢပှၤတုၤလၢတၢ်သွၣ်ခိၣ်ဝံၤဝဲတစုန့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်ပသးန့ၣ်လီၤ. ဟ့ၣ်လီၤက့ၤတၢ်ဆၢကတီၢ်လၢပှၤကွဲးလီၤဆ့ၣ်နီၤစ့ၢ်ကီးလီၤ. တၢ်ဘျုး. ဘျုးဒိၣ်မးလၢ တၢ်ကစီၣ် တၢ်ဟ့ၣ်ဂံၢ်ဟ့ၣ်ဘါ လၢပှဲၤလၢပှဲၤကိးဂၤဒဲး ခီဖျိပသရၣ်ကၠီၤစိၤလီၤ. ပနၢ်ဟူ တၢ်သးဝံၣ်လၢ ပပုၢ်မၤထူရၤဒီးအနီၢ် Power on. Bluetooth pairing. Bluetooth connected. တၢ်ဂံၢ်တၢ်ဘါလၢပှၤဒီးဒုးသ့ၣ်နီၣ်ထီၣ်က့ၤပှၤလၢပတၢ်အိၣ်မူ ဒီးတၢ်တစိၢ်ဖိဒီးတၢ်ဘျုးဒိၣ်မးလီၤ. ပလဲၤဆူညါလၢတၢ်ဘိးဘၣ်သ့ၣ်ညါ လၢဒီပုၢ်ဒီဝဲၢ်မ့ၢ်ဂ့ၤ, ဟံၣ်ဖိဃီဖိမ့ၢ်ဂ့ၤ နဘၣ်လဲၤခူၣ်လီၤဒံး, ဘၣ်လဲၤခူၣ်လီၤဒံး, လီၤက့ၤအီၣ်မ့ၤလံ. အဝဲတၢ်ဆိကတၢၢ်စံးဘျုးစံးလီၤ. ယအဲၣ်ဒိးတဲဘၣ်ယဝဲၢ်ဂ့ၢ်စ့ၢ်ကီး, တၢ်လၢယဝဲၢ်တဂၤအံၤန့ၣ် ပကတဲလၢအဂ့ၤနီၤ, လၢအဂီၢ်, ယတဲဘၣ်တၢ်ကံန့ၣ်, အဝဲယလဲၤသိၣ်ဘၣ်အီၤတထံၣ်ဖိ, ယတဲန့ၣ်သးပှၢ်လံအီၣ်လၢသ့ဂ့ၤ, အဝဲသရူးယၤဒ်ဒၣ် ကနၣ်တဲလဲၣ်, တဲယၤတချုးန့ၢ်မိၢ်တချုးန့ၢ်ပၢ်န့ၣ်, ဒီးဒ်န့ၣ်, နာ်က့ဒီးအဝဲန့ၣ်, ယဝဲၢ်န့ၣ် မ့မ့ၢ်လၢ အဖိဒိၣ်ကၢ်လံၤလံ အဝဲလီၤတံၢ်လီၤဆဲးလီၤ. အဖိဒိၣ်န့ၣ်ကိး, မ့မ့ၢ်ကိးဖိန့ၣ် free လီၤ, မ့မ့ၢ်ကိးဖိန့ၣ် တ့ကြးလီၤ, ဖီၣ်အံၤသီတလိၤဘၣ်နီၤ. အဝဲန့ၣ် လီၤဆီလၢဟးကတီၢ်န့ၣ်, လီၤဆီလၢပှၤဟံၣ်ဖိဃီဖိန့ၣ် တဲကးတၢ်ဝါလီၤ, တၢ်ဝါယဟဲ ယဟဲတုၤလၢဟီ ဖိဒိၣ်တဲယၤ လၢပကမၤတၢ်ဝါလီၤ လၢပကးတၢ်ဝါ, ယတဲသုဒုၣ်ဒၣ်မ့ၢ်သးဖှံဂၤလီၤ, သုဖျါသးဖှံအီၤဖဲဖဲန့ၣ်, ပှၤသံ, စးလၢယတိၢ်တ့ၢ်လၢခဲအံၤန့ၣ်, အါတက့ၢ်လၢပကးတၢ်သူမ့ၢ်မး, ယတဲသးဖှံသးဝဲသ့ၣ်အိၣ်ဒီးတၢ်မ့ၢ်တၢ်တီလၢ သးဆှၢသးဖါတံၢ်တဂၤအံၤလၢ မ့ၢ်ဆှၢလၢတၢ်ဝါမ့ၢ်တၢ်လၢ မူခိၣ်ဘီမုၢ်မၤထံၣ်ဒီး မၤ, အဝဲ တဟါညါအံၤန့ၣ် ပစံးဘျုးက့ၤပသရၣ်, သရၣ်ဒိၣ်, အဝဲ လီၤဆီဒၣ်ပသရၣ်မုၣ်တၢ်ဖိဂၤအံၤ, လၢယဝဲၢ်တအိၣ်လၢၤဘၣ်န့ၣ် ဖဲန့ၣ် ပှၤလီၤဘၣ်ယွၤလၢဆူ ဖဲန့ၣ် တၢ်လၢယၤဒၣ်ကမၣ်တူၢ်ဘၣ်ယဲ, တူၢ်ဘၣ်, ယဖိမ့ၢ်ဘၣ်ယမၤလဲၤမၤလီၤဘၣ် ယဖိမ့ၢ်ဘၣ်မၤဘၣ်, ဘၣ်တဲယဖိန့ၣ်မၤန့ၢ်ယၤ, ယကမၤလီၤဘၣ်ယွၤ, ဘၣ်ယွၤဘၣ်ယွၤတဟါ, ဒီးဘၣ်သကိးသရၣ်ဒိၣ်ဒဲ ဘၣ်ဃ့ဘါထုကဖၣ်, ယဆိကမိၣ်မ့ၢ် ပှၤဃ့ဘါထုကဖၣ် ယကိးအမံၤဘၣ်ဘၣ်နၤ, တၢ်သီၣ်တနၢ်ဟူနီတမံၤဒီး အဝဲမ့ၢ်သီၣ်ယ မ့မ့ၢ်ကိးအမံၤမ့ၢ်တကတၢၢ်ဒံးဘၣ်, အဝဲန့ၣ် ခီဖျိလၢ ပတဲလၢတၢ်အိၣ်ကၠီၤကံၤလိာ်သး လၢ internet ဆၢကတီၢ်, အဝဲဒၣ်ပစံးဘျုးက့ၤတၢ်အိၣ်ဖှိၣ်ဖဲအံၤ, ပတၢ်အိၣ်ဖှိၣ်, ယတၢ်အိၣ်ဖှိၣ်ဖဲအံၤပာ်လၢတၢ်အိၣ်ဖှိၣ်ယဲလီၤ, ယဝဲၢ်နီၢ်သီမိၢ်တၢ်အိၣ်ဖှိၣ်, ဒီးပထံၣ်ဘၣ်တၢ်အိၣ်ဖှိၣ်သရၣ် ဒီးတၢ်အိၣ်ဖှိၣ်သရၣ်ဒိၣ်လီၤ, အဝဲန့ၣ်သရၣ်ဒိၣ်, အဝဲဘၣ်ယနီၢ်ဒီးဟံၣ်ဖိဃီဖိ ဖဲတၢ်ကီတၢ်ခဲတဘျီအံၤဘျီဂ့ၤနီၤ, လၢတၢ်ရ့မုာ်တဘျီဘျီန့ၣ်, မ့မ့ၢ်ယနီၢ်ဟံၣ်ဖိဃီဖိန့ၣ် ဘၣ်ယၤပာ်ယၤလၢနီၢ်ဂံၢ်တၢယၤလီၤ, ဒီးလီၤဆီဒၣ်တၢ်လၢပဒီပုၢ်ဝဲၢ်, ပစံးဘျုးက့ၤ ကၠီပၢဟံၣ်ဖိဃီဖိနီၤ, ဒီးမွဲဆီမိၢ်ဟံၣ်ဖိဃီဖိ ဒီးပတဲဒၣ်ဒီပုၢ်ဝဲၢ်ဖဲန့ၣ်, ပှၤလၢဘၣ်သကိးကိးဂၤဒဲးလၢအမုာ်လီၤန့ၣ် အိၣ်ဝဲတဘျုးဒူၣ်နီၤ, လၢ ပအိၣ်လၢမဲၢ်လးအဂီၢ်ဆၢကတီၢ်န့ၣ်, ဒီးပာ်သးဒ်ဒီပုၢ်ဝဲၢ်ဒ်မိၢ်ဒီးပၢ်လီၤဝဲန့ၣ်, ပစံးဘျုးသုကိးဒံနီၢ်ဒဲးလၢ လၢတၢ်ဖံးတၢ်မၤမ့ၢ်ဂ့ၤ, လၢစုဟ့ၣ်တၢ်မ့ၢ်ဂ့ၤ အဝဲန့ၣ်, ကစၢ်မုၢ်တၢ်သိၣ်လိပှၤလၢ ပှၤဟဲလၢဟ့ၣ်တၢ်န့ၣ် ဘၣ်ဆိၣ်ဂ့ၤအါန့ၢ်ဒိၣ်န့ၢ်တက့ၢ်လီၤ. ပနာ်စ့ၢ်ကီးလၢ သုဟ့ၣ်တၢ် ဒီးသုဒိးန့ၢ်ဘၣ်အါန့ၢ်ဒံး ဟ့ၣ်တၢ်တက့ၢ်လီၤ. ဒီးလီၤဆီဒၣ်သရၣ် ပစံးဘျုးလီၤဆီဒၣ်သရၣ်လီၤ, သရၣ်ဒိၣ်ကၠီၤစိ, အဝဲဒၣ်အိၣ်ဝဲယံၤ, မ့မ့ၢ်ယၤအံၤမ့ၢ်ကဲသရၣ်ဒိၣ်တဟဲဘၣ်တၢ်ယံၤဘၣ်, ဘၣ်ဒိးသ့ၣ်ကါ နၣ်ရံၣ် 10 ဘျဲၣ်, ယဲဒိးလီၤကဘီယူၤ 5 နၣ်ရံၣ်ဒီးဘၣ်ယၤဘျဲၣ်လီၤ, အအံၤက့ၤဒံးဘၣ်က့ၤယါလဲၣ် ဘၣ်ယၤဘၣ်ဆိ တၢ်ကဲတၢ်က့ၤဒိၣ်ဒီး, အဝဲ နာ်က့ဒီးတၢ်ခဲလၢာ်ခဲဆ့န့ၣ် ပသ့ၣ်ညါလၢတၢ်ရဲၣ်တၢ်ကျဲၤဒ်ပတဲတ့ၢ်အသိး, ဒီးယနာ်စ့ၢ်ကီးယဟံၣ်ဖိဃီဖိ ယဖိဖိခွါလွံၢ်ဂၤယဟဲ, ဒီးယတီၢ်န့ၢ်တၢ်ထုကဖၣ်လၢသရၣ်မုၣ်သ့ၣ်တဖၣ်အအိၣ်, ဒီးတၢ်အိၣ်ဖှိၣ်ဖဲအံၤ သ့ၣ်နီၣ်ယတၢ်ထုကဖၣ်, ဒီးဖဲန့ၣ် ယနာ်စ့ၢ်လၢ ကစၢ်ယွၤဆှၢယၤ ခီဖျိဒိကနၣ်ဝဲတၢ်အိၣ်ဖှိၣ်တၢ်ထုကဖၣ်ဒီး ပသရၣ်ဒိၣ်သ့ၣ်တဖၣ်တၢ်ထုကဖၣ် ဒီးယဟဲတုၤလီၤ. အဝဲန့ၣ်ပစံးဘျုးသုကိးဒံနီၢ်ဒဲးလီၤ. ဒီးအဝဲန့ၣ်လၢတၢ်ပာ်လီၤက့ၤယဝဲၢ်ဒီး ပတဲလၢပလဲၤခူၣ်လီၤမ့ၢ်ဝံၤန့ၣ် ပဃ့ကညးလၢဒီပုၢ်ဝဲၢ်ကိးဒံနီၢ်ဂၤဒဲးဒီး သုက့ၤ ဟံးန့ၢ်သကိးတၢ်အီၣ်တၢ်အီလၢပဟံၣ်အီၤလီၤ. အဝဲန့ၣ်မ့ၢ်တၢ်ကွၢ်သ့ၣ်ညါခဲလၢာ်မး တၢ်ဘျုး တၢ်ဘိးဘၣ်သ့ၣ်ညါလၢခံဘျုးသ့ၣ်ညါကလိာ်သးမးလၢဟါခီ 6 နၣ်ရံၣ်န့ၣ် ပကက့ၤဘါယွၤလၢတံၤဖိထၢဖိ, ဒီးလၢအိၣ်ဘှံးနံၤ 11 နၣ်ရံၣ်အီၤန့ၣ် အဝဲတံၤဖိထၢဖိကမၤက့ၤတၢ်စံးဘျုးစံးဖှိၣ်, အဃိသတးပဒုးသ့ၣ်ညါကလိာ်သးဖဲတခီခီလီၤ. အိၣ်ယၤလၢအဂၤ မ့ၢ်တအိၣ်လၢၤဘၣ်ဒီး တၢ်ဆိ ယသးအိၣ်ဃ့ဝံသးစူၤ မ်အူသဘီမ့ၢ်အိၣ်ဒီးယဖိအဖိ စးထီၣ်လၢယလဲၤတၢ်ဝံၤအလီၢ်ခံ ပဝဲၢ်တဂၤတအိၣ်လၢၤဘၣ်လီၢ်ခံန့ၣ် ယပာ်လီၤသးလၢယကနုာ်လီၤလၢ Zoom တၢ်ဘါသကိးလီၤ. တဟါဘၣ်တဟါ ဘၣ်ဆၣ်လၢယဟ့ၣ်ဒီးဆၢကတီၢ်တတုၤဘၣ်န့ၣ် မုၢ်ဆါမုၢ်နၤတဒ်သိးဘၣ်. တၢ်တခါမုၢ်ဆါမုၢ်နၤတဒ်သိးဘၣ် ခံခါတခါဒီး တၢ်ကွဲအိၣ်စ့ၢ်ကီးလၢအံၤလၢန့ၣ် လဲၤလဲၤက့ၤက့ၤဒီး မုၢ်ဟါတဘ့ၣ်လဲၤက့ၤမ့ၢ်ကွၢ်လီၤ တၢ်ဆၢကတီၢ်တလၢဝံၤဖးယံာ်လံ. အဃိဒီး ပဃ့ဝံသးစူၤလိာ်သကိးပသး ဒီးစံးဘျုးဘၣ်ပသရၣ်မုၣ်လါမူ ဒ်အမ့ၢ်တၢ်အိၣ်ဖှိၣ်သရၣ်မုၣ်စၢၤတဂၤအသိး မၤဝဲလၢအဂ့ၤကတၢၢ်လီၤ. လၢယနီၢ်ကစၢ်ဒၣ်ဝဲ တအိၣ်ဘၣ်လီၢ်ခံအဝဲကျဲးစၢးမၤလၢပှဲၤမူဒါခဲလၢာ်ခဲဆ့ ဒီးတၢ်အိၣ်ဖှိၣ်အမၤသကိးတၢ်ကိးဂၤဒဲး ဒီးယွၤအပှၤဂီၢ်မုၢ် မၤသကိးတၢ် ကညီတဝၢဖဲအံၤတၢ်ဘၣ်ထွဲတၢ်မၤသကိး အဝဲစံးဘျုး အဝဲပှၤကိးဂၤဒဲးလၢတၢ်အိၣ်ဖှိၣ်မၤသကိး ဒီးအဝဲစံးဘျုးဘၣ် ကစၢ်ယွၤအဒိၣ်ကတၢၢ် လၢ ဟဲက့ၤကဒါက့ၤကစၢ်ယွၤဆိခီဖျိယၤ လၢယဟဲက့ၤဂၤယဲၢ် အိၣ်လၢကဘီယူၤပူၤယပာ်လီၤသး ယဟဲက့ၤမ့ၢ်တုၤ ဟါခီလီၤယကလဲၤထီၣ်လၢမိၢ်ဂၤဟံၣ်ဒီးဘူၣ်သကိးဘါသကိးလီၤ. ဘၣ်ဘၣ်ယမၤတအိၣ်ထီၣ်ဘၣ်န့ၣ် ယဟဲက့ၤလၢကျဲ ယဒိးကဘီယူၤ ပှၤပာ်ယၤတတီလၢတၢ်ဟးလီၢ်ကပၤ လၢဘံၣ်လီၤမဲာ်ထံသီၣ်ပြၤ ဘံၣ်လီၤမဲာ်ထံသီၣ်ပြၤ ပှၤထီၣ်တၢ်ဟးလီၢ်က့ၤလီၤက့ၤမံတထံၣ်လီၤက့ၤ အလၢယဟဲက့ၤတုၤယမိၢ်သးမံ လၢယလံာ်ထံလံာ်နိဝံၤဒီး ယအီၣ်တၢ်အီတၢ်ဝံၤက့ၤမံ မံဖိသနၢ် တၢ်မုၢ်ဆါမုၢ်နၤတဒ်သိး ဖိသနၢ်က့ၤလၢ 9 နၣ်ရံၣ် နၣ်ရံၣ်တဆံဝံၤဒီး ကမံကန့ၢ်လၢမိၢ်က 6 နၣ်ရံၣ်လီၤ ပှၤလီၤမၢ်လၢပူၤထူၣ်လီၤ. ဒ်လဲၣ်ဒ်လဲၣ်ဂ့ၤ ပစံးဘျုးကစၢ်ယွၤ လၢပထံၣ်လိာ်က့ၤသကိးပသး ကစၢ်ယွၤစၢခီဖျိဘၣ်ဒီးတၢ်ရဲၣ်တၢ်ကျဲၤခဲလၢာ်ခဲဆ့ ဝံဝဲကဲဝဲခဲလၢာ်ခဲဆ့လၢကစၢ်ယွၤအလၤကပီၤတခါဘၣ်တခါလီၤ. ဆူညါတၢ်ဘိးဘၣ်သ့ၣ်ညါအဂုၤအဂၤ မ့ၢ်တအိၣ်လၢၤဘၣ် ဒ်ပနၢ်ဟူတ့ၢ်ဟံၣ်ဖိဃီဖိဘိးဘၣ်သ့ၣ်ညါသ့ၣ်ညါအသိးလီၤ. တၢ်ရဲၣ်တၢ်ကျဲၤဝံၤဖဲဒီး ပကလဲၤသကိးဆူတၢ်သွၣ်ခိၣ်, ပလဲၤသကိးဆူတၢ်သွၣ်ခိၣ်မ့ၢ်ဝံၤဒီး ပက့ၤသကိးဆူဟံၣ်ဖိဃီဖိဟံၣ်မ့ၢ်ဧါ. လၢ 6 နၣ်ရံၣ်, က့ၤလၢ 6 နၣ်ရံၣ်လီၤမ့ၢ်ဧါ, တၢ်ဘါသကိးဟါခီလီၤနီၤ, က့ၤအီၣ်တၢ်အီတၢ်ဒံးဧါ. မၤလၢ 6 နၣ်ရံၣ်န့ၣ်န့ၣ်လဲၣ် တၢ်မၤလၢပဘါယွၤဝံၤ ပလဲၤခူၣ်လီၤပှၤကညီဝံၤလီၤ က့ၤအီၣ်မ့ၢ်ဒူၣ်ဒီးက့ၤအီၣ်လီၤန့ၣ်, လၢပဘါဖှိၣ်ယွၤခဲမးလၢပဘါန့ၣ်ဧါ. အဃိဒီးမ့ၢ်ဟဲတသ့လီၤနီၤ, ခီဖျိလၢပတၢ်ရဲၣ်တၢ်ကျဲၤအိၣ်အဂၤတခါ လၢအပူၤကွံာ်အိၣ်ပာ်ဖးယံာ်လံလၢ ပနဲၣ်ရွဲၣ် အဝဲဖျိထီၣ်ကၠိ ပရၢခဲပၠါဘၣ် ပရဲၣ်ကျဲၤလၢကလဲၤ